ပှၤကလံၤကညီဖိကီၢ်ချၢကီၢ်ပူၤမ့ၢ်ဂီၤနံၤဟါလၢအဂ့ၤလီၤ. ဒီးတဂီၤညါန့ၣ် တၢ်ကစီၣ်လၢယကဒုးသ့ၣ်ညါလီၤဝဲဒၣ် ပှၤဒိကနၣ်တၢ်ဖိ ပှၤကွၢ်တၢ်ဖိနီၤ ဘၣ်ထွဲလၢကီၢ်ရ့ၣ်ဘျ့းဒွဲၣ်သုးက့လွံၢ်အီၤတကပၤ ဒီးဖဲဒၣ် 11 သီန့ၣ်နီၤ 4 လါဘဲ 11 သီ 2026 အနံၤ ယပာ်လီၤဘၣ်ထွဲလၢဒၣ်ပလီၢ်တၢ်မဲာ်ညါ လၢသုးခိၣ်ကၠိၣ်ထိလဲၤကိးဝဲဒၣ်တၢ်ဖိသၣ်တဂၤန့ၣ်နီၤ ယပာ်လီၤတၢ်ကစီၣ်န့ၣ်တဘျီဃီဒီး သုဝဲသ့ၣ်လဲၤသမံသမိးဝဲဒၣ်တၢ်ဖိသၣ်န့ၣ်အမိၢ်အပၢ် မတၤဆှၢထီၣ်တၢ်ကစီၣ်လၢဒၣ်သုးခိၣ်သးမံညီၤဖိလဲၣ်, အလဲၤဒူလဲၤဆဲဝဲဒၣ်တၢ်ဖိသၣ်န့ၣ်အမိၢ်အပၢ်, မတၤဆှၢထီၣ်တၢ်ကစီၣ်ယသုးခိၣ်သးမံညီၤဖိအံၤလဲၣ်, ပှၤလၢအဆှၢထီၣ်ဝဲဒၣ်တၢ်ကစီၣ်တဂၤ ပမ့ၢ်သ့ၣ်ညါဒ်န့ၣ် အတၢ်အိၣ်မူကတၢၢ်လီၤ. တၢ်လၢယဘၣ်သးတဲဃီန့ၣ်မ့ၢ် ယမ့ၢ်လဲၤထံၣ်ဒၣ်သးဒီးဖိသၣ်ဝဲန့ၣ်အမိၢ်အပၢ်နီၤ လၢကလဲၤဟ့ၣ်ဝဲဒၣ်တၢ်ကစီၣ်လၢဒၣ် အဖိခွါအဂ့ၢ်အကျိၤ လဲၤထံၣ်ဒၣ်သးဒီးဖိသၣ်ဝဲန့ၣ်အမိၢ်အပၢ်ထံၣ်တမ့ၢ်လၢ လဲၤဆှၢဃီၤဝဲဒၣ်တၢ်ကစီၣ်လၢအမုာ်ဘၣ်နီၤ, လဲၤဟ့ၣ်ဝဲဒၣ်ဒီးလဲၤတဲဝဲဒၣ်လၢဒၣ် မတၤဆှၢထီၣ်တၢ်ကစီၣ်လၢဒၣ် သုးခိၣ်သးမံညီၤဖိတဂၤလဲၣ်, ပှၤလၢအဆှၢထီၣ်တၢ်ကစီၣ်န့ၣ် ပမ့ၢ်သ့ၣ်ညါန့ၣ် အတၢ်အိၣ်မူကတၢၢ်လီၤ. တမ့ၢ်လၢလဲၤထံၣ်ဒီးဖိသၣ်ဒီးမိၢ်ပၢ်ဒီးအမိၢ်အပၢ်ဒီးလၢကလဲၤဟ့ၣ်ဝဲတၢ်ကစီၣ်လၢအမုာ်ဘၣ်နီၤ, အဃိန့ၣ် ကကြၢးလၢကဘၣ်လဲၤထံၣ်ဝဲနဖိခွါနအိၣ်ဒံးလီၤ, အိၣ်ဖဲန့ၣ်ဖဲန့ၣ်ဖဲန့ၣ် အဃိန့ၣ်ဒီးဖိသၣ်အမိၢ်အပၢ်ဒ်တမ့ၢ်လၢကပာ်ဒ့ၣ်ပာ်ကမၣ်ခိၣ်နၢ်ဘၣ်မ့ၢ် အဲၣ်ဒိးဝဲဒၣ်လၢဒၣ် ဆဲးကျၢဆဲးကျိးဝဲဒၣ်အဖိခွါ အိၣ်တၢ်လီၢ်ဖဲလဲၣ် အိၣ်ဆူၣ်အိၣ်ချ့ဧါမ့ၢ် နအိၣ်တၢ်လီၢ်ဖဲလဲၣ်, အဃိန့ၣ် ပကတဲဒ်လဲၣ်န့ၣ် ပှၤတဂၤလၢ အသးတအိၣ်ဘၣ်တၢ်ဖံးတၢ်မၤ အသးမံတအိၣ်ကမၤလၢပှၤကလုာ်အဂီၢ်ဒီး ကမၤတၢ်လၢတၢ်ပၢၢ်ဆၢအဂီၢ်ဘၣ်န့ၣ်မ့ၢ် ပကတဲယလဲၣ်န့ၣ် အတၢ်လဲၤထီၣ်လဲၤထီတအိၣ်ဘၣ်. ပကတဲယလဲၣ်န့ၣ် ဖိသၣ်န့ၣ်ခီန့ၣ် ကိးဝဲဒၣ်လၢဒၣ် ပကတဲန့ၣ် လဲၤကိးဆူၣ်ကိးကၠီၤဝဲဒၣ် ထၢဆူၣ်ထၢကၠီၤဝဲဒၣ်တၢ အဃိန့ၣ် ဖိသၣ်န့ၣ်ခီန့ၣ် အိၣ်လၢတၢ်မၤလိပူၤဒံးလီၤ. ကြၢးဒီးပမ့ၢ်ဘၣ်ကွၢ်ဒီးအသးဖိန့ၣ် ဒီးအဂီၢ်န့ၣ်ကြၢးလၢကဘၣ်မၤလိဒံးတၢ်ဒံးလီၤ. ပမ့ၢ်တဲလၢထၢဆူၣ်ထၢကၠီၤသၢအီၤဒီးကနၣ်ဝဲတမုာ်ဘၣ်. ဒီးထၢတ့ၢ်လံဒီးမိၢ်ပၢ်ဆဲးကျၢဆဲးကျိးက့ၤဝဲဒၣ် အဖိတန့ၢ်ဘၣ်ဒီး ပာ်ဒ့ၣ်ပာ်ကမၣ်က့ၤလၢမိၢ်ပၢ်ကဒီး ပကတဲလၢသုကဲခိၣ်ကဲနၢ်မ့ၢ် သုမၤတၢ်လၢသုပှၤကလုာ်အဂီၢ်, သုအိၣ်ဒီးသုတၢ်ပာ်ထီၣ်ထီသုသးလၢထံဖိကီၢ်ဖိဒီးကမျၢၢ်အဂီၢ် ဒူဖိသဝီဖိအဂီၢ်ထဲန့ၣ်ညါဒုန့ၣ် ပကတဲဒ်န့ၣ် ထံဖိကီၢ်ဖိဒီးကမျၢၢ်ဘၣ်ပျံၤဘၣ်ဖုးဒီးသု မ်သီၣ်တဘူၣ်သဲတဘူၣ်ဘၣ်အိၣ်ဒ်သိးဒီး ပှၤအပျုၢ်အသိးလီၤ. ပကတဲဒီးသုတဲလၢတၢ်လၢသုမၤလၢသုပှၤကလုာ်အဂီၢ်, သုဒၢးယၤလၢသုပှၤကလုာ်အဂီၢ်, ပကတဲလၢထံဖိကီၢ်ဖိဒီးကမျၢၢ်ဘၣ်ပျံၤ, သုဘၣ်ဘၣ်ယိၣ်တၢ်လၢ သုဝဲသ့ၣ်အဂီၢ်, ဘၣ်ဘၣ်ယိၣ်တၢ်လၢသုဝဲသ့ၣ်ခဲမုၢ်ဆ့ၣ်အဂီၢ်, ဒ်န့ၣ်တကလုာ်ဒ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. ဖဲဒၣ်ကၠိၣ်ထိနၢ်ဟူဝဲဒၣ် ယတၢ်ကစီၣ်ဟးထံၣ်န့ၣ် ပျဲလီၤဝဲဒၣ် အပှၤလဲၤသမံသမိးဝဲဒၣ် ဖိသၣ်ဝဲန့ၣ်နီၤ မတၤဆှၢထီၣ်တၢ်ကစီၣ်လၢဒၣ် သုးခိၣ်သးမံညီၤဖိတဂၤလဲၣ်. ဖိသၣ်ဝဲန့ၣ်အမိၢ်ပၢ်ဒီး တၢ်ဆဲးကျိးဆဲးကျိးဒီးယၤတအိၣ်ဘၣ်, ယတသ့ၣ်ညါယတသ့ၣ်ညါဘၣ်နီၤ. ပကတဲဒၣ်အတဲဒၣ်တဲသကိးဒီးယၤဘၣ်, အဆဲးကျိးဆဲးကျိးဒီးယၤတအိၣ်ဘၣ်. လဲၤသံကွၢ်ဖိသၣ်န့ၣ်အမိၢ်ပၢ်ဒီး ကသ့ၣ်ညါလၢတသ့ၣ်ညါဘၣ်န့ၣ် တၢ်တသ့ၣ်ညါယၤန့ၣ် လဲၤသံကွၢ်ဝဲဒၣ်တတဲဘၣ်ဒီး လၢဒူဝဲဆဲဝဲဒၣ်မ့ၢ် ပကတဲလဲၤသူၣ်ဂဲၤဖးသူဝဲဒၣ်တဲနၤ, လဲၤသံကွၢ်ဝဲသမံဝဲန့ၣ်မ့ၢ် ဖိသၣ်န့ၣ်အမိၢ်န့ၣ် အမံၤလၢသမံ မ့မ့ၢ်ဖိသၣ်အပၢ်ဃီန့ၣ် မံၤလၢသဲအ့, မ့မ့ၢ်လၢအမိၢ်မံၤန့ၣ် ပကတဲလၢသမံနီၤ. အဖိခွါမံၤဃီန့ၣ် ကိးဝဲယဲလၢဟံးသးပ့ၤနီၣ်ဒီး အဖိခွါမံၤဃီန့ၣ် အမံၤလၢကၠိၣ်ထဲအီၤ, အိၣ်တၢ်လီၢ်န့ၣ် ကဲကံနီၤ, ကဲကံသဝီတနၤ. အဃိန့ၣ် ဖဲဒၣ်နၢ်ဟူဝဲဒၣ်တၢ်ကစီၣ်ဟးထီၣ်တထံၣ်န့ၣ်နီၤ ကၠိၣ်ထိပျဲလၢအပှၤ လဲၤသမံသမိးဝဲတၢ်ဖိသၣ်ဝဲန့ၣ် အမိၢ်အပၢ်နီၤ. အဃိန့ၣ် ပကတဲတမ့ၢ်လၢ လဲၤအိၣ်သကိးတၢ်ဖိသၣ်ဝဲန့ၣ် အမိၢ်အပၢ်, ဒီးကတဲဝဲဒၣ်လၢဒၣ်နဖိန့ၣ်အိၣ်ဖဲန့ၣ်ဖဲန့ၣ်, နဖိန့ၣ်အိၣ်ဆူၣ်အိၣ်ချ့ဂ့ၤဂ့ၤလီၤ, မ်ပအံးထွဲကွၢ်ထွဲပကကုယၤဂ့ၤဂ့ၤလီၤ, တမ့ၢ်ဒ်န့ၣ်ဘၣ်. မ့ၢ်လၢလဲၤဒူလဲၤဆဲဝဲတၢ်ဖိသၣ်အမိၢ်အပၢ်နီၤ. သုးခိၣ်ကၠိၣ်ထိန့ၣ်ကဲဒီး ယတဲဒၣ် ယဆိကမိၣ်ဒ်န့ၣ် ဘၣ်လူၤဃုအီကသံၣ်ကသီဒိၣ်မးလီၤ. မ့ၢ်ယနၢ်ဟူအိၣ်ဒီးတၢ်ဆူးတၢ်ဆါအိၣ်ဒီး TB အအိၣ်ဒီး ပကတဲလၢ cancer အအိၣ် ပကတဲတဲတဘၣ်ဘၣ်. အဃိန့ၣ် ပကတဲယဲလၢန့ၣ် အတၢ်အိၣ်မူစ့ၢ်ကီးတထီဘၣ်နီၤ. ပကတဲယဲလၢန့ၣ် ဖဲပအိၣ်မူလၢလီၢ်ခိၣ်ခါအံၤန့ၣ် ပကဘၣ်မၤဂ့ၤဒၣ်လီၤ. ပကတဲယဲလၢပှၤကညီဒ်န့ၣ် ပကတဲလၢပှၤဟီၣ်ခိၣ်ဖိန့ၣ် ကျဲတဘိန့ၣ်ကဘၣ်က့ၤဝဲကိးဂၤဒဲးလီၤ. တမံၤတမံၤန့ၣ် ပတတဲလၢၤဘၣ်နီၤ. အဃိန့ၣ်ဒီး တဂီၤညါတၢ်ကစီၣ်လၢဒၣ် သုးခိၣ်သးမံညီဖိပာ်ဖျါတဂၤမ့ၢ်ဝဲဒၣ်လၢဒၣ်ဘၣ်ဃးလၢဒၣ် ဖိသၣ်တဂၤလၢပလီၢ်တၢ်မဲာ်ညါလၢဒၣ် ကဲကံ အမိၢ်မံၤလၢ သမံန့ၣ်နီၤ. ကတဲယဲလၢတၢ်လဲၤသမံသမိး တၢ်လဲၤဒူလဲၤဃီၤန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢ ခံတဆ့ကဒီးနီၤ.